Hello သမူသကိး, အဲၣ်ဒိးဟဲဒုးနဲၣ်ပၠးလိာ်သး ယဝဲဒၣ်ယမၤဝဲဒၣ်စ့ဒၢတခါမ့ၢ်နီၤ, ပှၤကညီ order လီၤယ example လီၤ အဒိပာ်စၢၤလီၤ, လၢမၤမၤန့ၢ်စ့ဒၢတခါအံၤ သုကွၢ်ဝဲဒၣ်ဂ့ၤကၢ် အဝဲဒၣ်အံၤ စၢပၠးဝဲဒၣ် ခံဖျၢၣ်သၢဖျၢၣ်မ့ၢ်နီၤ, ခံဖျၢၣ်သၢဖျၢၣ်လၢအကဲဝဲဒၣ် အိၣ်ဝဲဒၣ်လၢကီၢ်သူလ့ၤအမံၤတစဲးမ့ၢ်နီၤ, အဝဲအံၤ အဃိန့ၣ် အမဲာ်ညါကမၤသးကဲအံၤနီၤ, ကီၢ်သူလ့ၤအမံၤ ဘျီအလီၢ်ခံန့ၣ် ဝဲဒၣ်ပမၤခံပၤလၢာ်မ့ၢ်နီၤ, မ့ၢ်လီၢ်ကီၢ်တပၤယိယိအိၣ်က့ၤ မ့ၢ်လီၢ်ကီၢ်ခံပၤအိၣ်က့ၤ စ့ဒၢတခါအံၤ ဘျီပိာ်မုၣ်စ့ဒၢန့ၣ်အိၣ်က့ၤန့ၣ် ယတမၤဘၣ်, ဘၣ်ဒီးအဝဲမၤသးကဲနီၤ အဝဲတကဲဝဲဒၣ် leather ဘၣ် တၢ်တခါအကဲလီၤ ကီၢ်ယိယိလီၤနီၤ, တၢ်တရၢန့ၣ် အဝဲ မ့ၢ်လီၢ်ကီၢ်လၢ leather န့ၣ် အဝဲဂ့ၤထီၣ်အိၣ်နီၤ, ဘၣ်ဒီးအပှ့ၤအီၤဒုးကဒိၣ်ထီၣ်ကဲ တၢ်တခါဒီးမၤသးလၢအကဲအပတီၢ်ဒုးတအိၣ်ထဲန့ၣ်ညါဘၣ်, နကဲဒၣ်ပမၤပၠးဝဲဒၣ်အဒိလီၤလီၤအကိာ်ပူၤန့ၣ် မၤသးကဲအံၤနီၤ, အစံးတအိၣ်ဘၣ်နီၤ, အိၣ်လၢစ့ဒၢယိယိအကိာ်ပူၤမၤသးကဲအံၤ, ဘၣ်ဒီးအိၣ်ဝဲဒၣ်ဒီးပှၤဖုနုာ်လီၤဝဲဒၣ်ခးလီၢ်ဖဲ ခံကပၤလၢာ် ဒီးအကဆူးဖဲအံၤ လၢအံၤပၤလၢအံၤပၤနီၤ, အဝဲန့ၣ် အဝဲအံၤနီၤ, မၤပၠးဝဲဒၣ်အဒိခံဖျၢၣ်သၢဖျၢၣ် ပှၤကညီမ့ၢ်လီၢ်ကီၢ်လၢကစၢ်ဂီၤသ့ၣ်နီၤသ့ၣ် order လီၤသ့နီၤ, အဝဲအံၤ တခါဒ်န့ၣ် လီၢ်ခံအိၣ်ဝဲဒၣ်လၢကီၢ်သူလ့ၤသုးမုၢ်ဒိၣ်, အဝဲတခါဒီးအိၣ်ဝဲဒၣ်လၢနီၣ်တယၢ်တပၤဒီးအတစံး ခံပၤမ့ၢ်နီၤ, ခိၣ်ဖျီၣ်နာ်က့ယမၤက့ဝဲ ယဖျီၣ်ပၠးသုဝဲ ယမၤလၢပှၤကညီနီၣ်တယၢ်, ခိၣ်ဖျီၣ်ကလၢၤတၢ်ဂၢၢ်ခါမ့ၢ် ယကိာ်ပူၤန့ၣ်မၤသးကဲအံၤမ့ၢ်နီၤ, အကိာ်မၤသးကဲ ချၢဃံန့ၣ်ကမၤသးကဲအံၤ,